စဲးဖိ ဝဲတဂီၤညါနီၤ တဂီၤညါလၢ အဝဲ Super Crime Time နီၤလၢ အဝဲဒ်အဝဲ ဝဲမၤဒၣ်ဝဲ အဝဲကဒုမီ အဝဲ Christmas Christmas နီၤ Christmas လၢန့ၣ် လၢ ပှၤဝဲ ပှၤညီဒီဒူၣ်နီၤ ပှၤညီဒီဒူၣ်နီၤ လၢမဟါန့ၣ် မ့ၢ်အဝဲ ပှၤသးဝံၣ်တၢ်မး ပှၤသးဝံၣ်တၢ်တဂီၤညါဝဲန့ၣ် အဝဲပှၤဘါယွၤနီၤ OK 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 နီၤ အဝဲဒီပုၢ်ဒီဝဲၢ်သ့ၣ်တဖၣ်အဝဲ အဝဲ ပှၤမ့ၢ်ဂ့ၤန့ၣ် လၢမ့ၢ်စဲးမ့ၢ်နီၤ ဟ့ၣ်ဂံၢ်ဘါအီၤဒီးတဂၤ like, subscribe. Okay, bye bye.